ကဲဂီၤနံၤဟါလၢအဂ့ၤ မုၢ်တကိးကိးဒံကိးဂၤနီၤ, တၢ်တနံၤညါအဃိဒီး ပကလဲၤနၢ်သကိးဝဲဒၣ် တၢ်စံၣ်စိၤတဲစိၤတခါနီၤ, အဝဲဒၣ်ဒ်သိးနတဲမုၢ်ကီၢ် အဝဲဒၣ် အကလဲၣ်ယီၤ အဒီမါဝၤအနၢ်ဘၣ်လံၤပၤ, အဒီမါဝၤအနၢ်ဘၣ်လံၤပၤနီၤ, အဒီမါဝၤဘၣ်နၢ်လံၤပၤဒီး အနၢ်ဘၣ်လံၤပၤဒီး ပတနၢ်ဟူဒံးဘၣ်နီတဘျီစ့ၢ်ဝဲနီၤ, အဝဲန့ၣ်မ့ၢ်တၢ်ခါ လၢယဝဲၢ်တဂၤကဟဲတဲပျးန့ၣ် နာ်က့တချုးလၢပလဲၤကနၣ်ဒီးဘၣ်ခါန့ၣ် ဒီပုၢ်ဝဲၢ်ကိးဒံကိးဂၤနီၤ, သးပ့ၤနီၣ်ဒီး like ဒီး share ဒီး subscribe ယၤစ့ၢ်ကီးတက့ၢ်နီၤ, အဝဲန့ၣ်မ့ၢ်တၢ်တခါလၢယဘၣ် မ့ၢ်တၢ်ကွၢ်လၢအဖးဒိၣ်ဖးထီတဘိစ့ၢ်ကီးလီၤခိၣ်တိၤနီၤ, အဝဲန့ၣ် အကလဲၣ်ကလီဒီး ကဲ ပကလဲၤကွၢ် ပကလဲၤကနၣ်ဒီးနီၤ, ပကလဲၤကနၣ်ဒီးကွၢ်ဒံး ကဲ ပကတဲဒီး တၢ်တဖျၢၣ်ခါန့ၣ်န့ၣ် ပှၤဒီမါဝၤခံဂၤ အနၢ်ဘၣ်လံၤပၤ, အနၢ်ဘၣ်လံၤပၤန့ၣ် မၢအီၣ်လီၤသးသ့က့ၤ, အဝဲ မ့ၢ်မၢထီၣ်အမါ လဲၤကျီသ့ၣ်မုၣ်, အမါလဲၤဟံးလၢထိးဆၣ်, မ့ၢ်မၢအမါလဲၤမၤထိးဆၣ်, အမါလဲၤသ့ဆံးထီၣ်လၢမ့ၤ တၢ်သ့ၣ်မုၣ်တအိၣ်, ဝဲကွၢ်လီၤသးဆၢသၢလီၤသးယၢ်ခီ ယၢ်ခီ ယၢ်ခီဘျီဒီး တုၤလၢအဖိဒိၣ်ထီၣ် အဖိဒိၣ်ထီၣ်ခါန့ၣ် အဖိပိာ်မုၣ်ဒီးဒိၣ်တၢ်ဂ့ၤက့ၤနၤ, ဖိဒီးဖိတကျၢၤလိာ်သးတပၢ်ဘၣ်, မါတကျၢၤဝၤဘၣ်, ဝၤတကျၢၤမါဘၣ်, တဲတၢ်တဂၤဂၤလၢတဲ လဲၤတဂၤဂၤလၢလဲၤတလီၢ်, အိၣ်လၢပှၤတမှံၤ တဂၤခံဂၤဒီးဟဲကးကျဲ, ဖိဒိၣ်မုၣ်, ကျဲအိၣ်လၢလီၢ်, အဝဲတဲဝဲဒၣ်, အါ တဲဝဲဒၣ် ယပၢ်ပနၢ်ဖးတဆါဘၣ် တဲဝဲဒၣ် တမ့ၢ်ဘၣ် ဖိဒိၣ်မုၣ်, ဖါတံၢ်ကနၤကျဲ ဘၣ်လဲၤကျဲလၢလဲၣ် ကလဲၤပာ်ဟံၣ်ဆူညါန့ၣ်, အါ ပတဲမနုၤ ပပၢ်ပနၢ်ဖးတဆါဘၣ် ကျီလီၤလံၤ ကျီလီၤလံၤန့ၣ်တဂ့ၤ တဲဝဲ, ယခိးတဲဘၣ်လၢယပၢ်ဃီ တဲဝဲ, အိၣ်ဘျီဒီး အပၢ်ဟဲက့ၤ, အပၢ်လဲၤကျီနၢ်က့ၤဝံသူၣ်သးထဲထဲလၢတုၤခိၣ် လဲၤဃီၤထီၣ်ဒီးပၢ် ပၢ်ဒ်သိးပၢ်ဒိၣ်ပၢ်န့ၣ် ပၢ်တဲဝဲဒၣ်, ပှၤတမှံၤဂၤန့ၣ် ယတဲအီၤ နပနၢ်ဖးဒုဒီး အတဆါဝဲဘၣ် အဝဲကးဝဲ, ယတဲအီၤယပၢ်တဆါဘၣ် အဝဲကးဝဲရူၤရူၤ, အလၤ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  ဖိမုၣ် ဖိမုၣ်တဲဝဲ, တၢ်တဲန့ၣ် တဲဖဲဘၣ်နၢ်ဘၣ်ခိးနၢ်က့တဲဝဲ ပလဲၤတၢ်ဟဲက့ၤတုၤခါ ပတအ့ၣ်နီဒီး နတဲလၢပအ့ၣ်နီ, အဝဲသီၣ်တဲဆၢဂၤဖိမုၣ်ကန့ၣ်ဒီး, တမ့ၢ်ဘၣ်ပၢ်, ပှၤတမှံၤမုၢ်ဆါတဂၤန့ၣ် ယတဲနပနၢ်ဖးန့ၣ် အတဆါဝဲဘၣ်, အဝဲကးဝဲလၢလီၢ်, ယၤလၢယတအ့ၣ်နီနီထံၣ်ဘၣ် ပၢ်ဂၤသီၣ်ကဒီး အဝဲ တၢ်တဘၣ်လီၤသးနီတဂၤဒီး အဝဲဟးဝဲလဲၤဖံးတဂၤလၢလဲၤဖံးလဲၤမၤ, အိၣ်အမိၢ်ဟဲက့ၤဒီး အဝဲလဲၤကးဒီး ပၢ်မိၢ်ပှၢ်တဲဝဲ, အဝဲယဖိမုၣ်န့ၣ်တဲဝဲ, နနီၢ်ဆံးကီၢ်ဒံးတဲဝဲ, မၢပာ်ဃုန့ၢ်ပှၤ, အမါခီသီၣ်ဒီးအါလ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 ါ, နဖိန့ၣ် ပဟးပူတၢ်ပိာ်မံခါအံၤဒီးတဲဝဲ, နမၢပဟးပူယပခီၣ်ဘှံးလၢာ်လံတဲဝဲ, ဖိလၢပူတဂၤန့ၣ် ဝဲတဲ, တၢ်တဘၣ်လီၤသးဘၣ်နီၤ ခံဂၤသၢဂၤတဘၣ်လီၤသး, အဝဲမၢဝဲဒၣ်တၢ်ဘူၣ်လီၤထိး, ယၤတမူကီဒီး အဝဲခီဒီးလဲၤမၤလၢသ့ၣ်မုၣ် မၢလဲၤကျီနီၣ် အဝဲလဲၤဒၢၣ်လၢထံ, အနၢ်သီၣ်ဂၤပူၤဂၤပူၤ ပှၤဒီမါဝၤသၢဂၤန့ၣ်, ပှၤတမှံၤဟဲထီၣ်လၢဒီး တုၤလၢတကျၢၤဘၣ်ဒီးအီၣ်ဘၣ်မဲာ်ဘၣ်ဝဲ, အိၣ်အိၣ်ယံာ်ဟီၣ်ယံာ်ဟီၣ်ဘျီတၢ်တကျၢၤလီၤသး ကျၢၤလီၤသးဝဲလဲၤ, အအဲၣ်မါ အဲၣ်မါဝဲဘျီဒီး အဝဲတၢ်တသ့ၣ်ညါဒၣ်အမါတဂၤတကျၢၤဘၣ်က့ဘၣ် အမါတဂၤန့ၣ် အဲၣ်လီၤသးဝံၤန့ၣ် ခီလၢအဲၣ်လီၤသးဝံၤန့ၣ် ထီၣ်ဘးခံနံၣ်သၢနံၣ်အဖိတအိၣ်ဘၣ်တဲဝဲ, ဖိအိၣ်ဘၣ်တသ့ၣ်ညါဝဲ သ့ၣ်ညါဝဲလၢ သ့ၣ်ညါဝဲလၢနၢ်ပှၤလံတမံၤတဲဝဲ သ့ၣ်ညါဝဲဒၣ်နၢ်ပှၤလံတမံၤဒီး ဘၣ်သးထံၣ်လံၤဒီး တၢ်တကျၢၤလီၤသး, အဖိတကျၢၤ, အမါတကျၢၤ, အမါတကျၢၤ, အဝဲ တဲဝဲဖိမုၣ် တဲဝဲဒၣ်န့ၣ် အဲၣ်လီၤသးထီၣ်ဘးတဘျုးနံၣ်လံ ဘၣ်သးထံၣ်ပလံၤလံဒီး ဖိတအိၣ်ဒီး အါအါ တဲဝဲ, တၢ်ပှၤတမၤဝဲ ပှၤနၢဝဲမးမးလီၤ, အံၤ တဲဝဲ ပှၤဖိပှၤဝၤတဲယၤန့ၣ်တဂ့ၤ တဲဝဲ, တဲယၤန့ၣ်တဂ့ၤဘျီဒီး အမါကအိၣ်မ့ၢ်လၢနၤယၤဘၣ်န့ၣ် တဲဝဲ ယကဖိသူလံလံဧါ တဲဝဲ, အမါမံမုၢ်နၤဒီး မံမုၢ်ဟါလီၤဖိသူဝဲလံဒီး ပမိၢ်ကထၢကီဝဲမါဂၤ အမဲာ်သူတပှၢ်တၢၢ်အါ ဘျီညါဝဲနၢ်ကဝဲ, ပနၢ်ဘျီဒီးအါ နၢ်လီၤမါ, အမါအၢ မုၢ်ဟါလီၤအံၤ တဲဝဲဒၣ်, ယလဲၤတဝံၤအီၣ်ဘူၣ်သးဘၣ်တဲဝဲ, အဝဲ မ့ၢ်လၢမုၢ်ဂီၤခီန့ၣ် လဲၤဝံၤ, မၢယဖိ လဲၤဝံၤန့ၣ်ယၤ, တဲဝဲဒၣ်, အဝဲလဲၤမံဝဲလၢဒဲပူၤန့ၣ်, လဲၤမံလၢဒဲပူၤဒီး ကွၢ်ဖဲဃုဒီကတၢ်ယါ, အမါဟဲလီၤ, အမါဟဲစံၣ်ဖျါထဲ ထဲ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 အါ ဒီးပှၤမုၣ်ပှၢ်ဒီး ဝဲဒၣ်ပဆဲးဟီၣ်ထုခံဂၤတဲဝဲ, အဝဲ ဆဲးဝဲထုးန့ၣ် အမါဟဲ တံၢ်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 ကွၢ်ဒဲး အိၣ်နမၤတၢ်ဒိၣ်လီၤပၢ်, အဝဲပှၤလံ, ဝဲပှၤလံဘျီ အဟဲမၤပှၤဒီး အက့ၤမၤကစၢ်ဝဲဝဲဘျံးခိၣ် အက့ၤဝဲသွါ, ဟဲက့ၤဘျီ စံၣ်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  ခီၣ်ဘၣ်တိၤထံသးပ့ၤနီၣ်ဝဲပှၤ ဝဲဃုဒၣ်ဖဲန့ၣ် ဃုဃုဒၣ်ထံၣ်ဝဲနီတမံၤ တအိၣ်ဒီး ဒီးလၢပှၤဟးဝံကပှၤ ပှၤဆါဃဲအတၢ်ဃုစံၣ်အီၤ, ဃုဒၣ်တၢ်မ့ၢ်နဃုပှၤလံ ဃုပှၤလံစံၣ်ဒီးဝဲသွါ, ဒီးယၤဟဲက့ၤစံၣ်တုၤလၢကစၢ်ဒၢးဘျီ ဘီရံဝံၤမး, မၤမၤတအိၣ်ဘှံးလၢၤဒီး အမါဒၣ်တဲအီၤ အခိးဒ်လၢပခွဲးဟူနၤ, မၤယါဘျီဒီး တဂ့ၤယဲၢ်ဘၣ် လဲၤကိးအီၣ်ကပၤနမှံၤမဲာ်, ပှၤမှံၤဟဲအီၣ်မဲာ်ဒီး အမါဒီး တဲဝဲခွဲးလီၤန့ၣ် ပှၤမဲာ်တတဲဝဲလဲၤဆဲးတိဃီလၢအဝၤယီၢ်ဒ့ဒီး အဝၤခီဘီရံဝံၤဒီး အမါဖဲန့ၣ်ဘျီ ပှၤနမှံၤစံၣ်လၢယီၢ်, ဘီလၢ ပှၤနမှံၤသ့ဃီလီခီဒီး တၢ်တဲကိၤတဲဒိ ယအိၣ်ကလီၤန့ၣ်တလီၤန့ၣ်ယဲၢ်ဘၣ်, တၢ်ကျါန့ၣ်ကဲသးလၢထၢအခီၣ်ထံးန့ၣ် အဝဲဒၣ်ပှၤလၢပျၢၤထၢ အဒီမါဝၤခံဂၤကဲထၢ နါဘၣ်လံပၢ် အဲၣ်ဒိးမုၢ်တကိးသ့ၣ်နီၤ အဝဲမ့ၢ်တၢ်တဲဒိတဲစိၤတခါလၢအဝဲဒၣ်ကတဲယၤလဲၣ် ဖုကီၢ်ဖုကီၢ်လီၤနီၤ, နၤသ့ၣ်ဒီး အဝဲဒၣ် ကတၢၢ်လံနီၤ, အဝဲဒၣ်ဒီမါဝၤနါဘၣ်လံပၢ်ဒီးကတၢၢ်လံနီၤ, အဝဲဒၣ်ဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်ယတၢ်ဂီၤမူနီၤ မ်နသုကအိၣ်ဆူၣ်ချ့ဘၣ်ကိးဒံကိးဂၤနီၤ, မ်ယွၤကဆိၣ်ဂ့ၤဘၣ်သုထီဘိန့ၣ်တက့ၢ်နီၤ, အဝဲန့ၣ်မ့ၢ်တၢ်ခါစံးဘျုးသုလံသးဒီဖျၢၣ်စ့ၢ်ကီးနီၤ, bye bye.